ဂ့ၤ နံၤလၢအဂ့ၤနီၤ, အဝဲအံၤ ပတၢ်အီၣ်မ့ၢ်လီၤလၢ ဘၣ်တၢ်ဘှီထီၣ်ဒီးမၤဝံၤက့ၤအီၤမး, ဖဲမဟါတဟါန့ၣ် အဝဲ ပဘှီ ပဒါလီၤအဒါ ဝံၤလီၤဒီး လၢညါပဘှီ အ့ၣ်သး အ့ၣ်သးန့ၣ် ပတဒါဘၣ်ဒံးဘၣ်နီၤ, နာ်က့ဒီး ပထံၣ်ဘၣ်လၢ ဝံၤလံ ပတဲ 90 မျးကယၤသ့လီၤနီၤ, ပအိၣ်ဒီးပတၢ်ရဲၣ်တၢ်ကျဲၤလၢပအဲၣ်ဒိး နဝဲပအီၣ်မ့ၤလီၤ, ပာ်တၢ်ဖိတၢ်လံၤ စတိၣ်နီၤ စတိၣ်လီၤအဝဲအံၤ, ဒီးလၢန့ၣ်ပှၤကသ့ခွးဒီးမတၤဒီးအဂီၢ်နီၤ, သ့ခွးလီၤ, ဒီးပအဲၣ်ဒိးလၢပကမၤဝံၤလၢဘၣ်ဒီး ဖးကပူၤမး ပှၤဖီဂ့ၤဖးကပူၤန့ၣ် ကဘၣ်ပလၢကၠီ မ့ၢ်တၢ်ဘျုး, နံၤလၢဂ့ၤဂီၤလၢဂ့ၤကိးဂၤဒဲးလီၤ. ပအီၣ်မ့ၤလီၤမ့ၢ်ကွၢ်လၢပဝဲပတၢ်အိၣ်ဖှိၣ်ဖိဒီးပဂံၢ်ပဘါမၤတန့ၢ်ဘၣ်. ပဃ့တၢ်မၤစၢၤဆီၣ်ထွဲလၢထံဂၤကီၢ်ဂၤဒီး တံၤဖိသကိးဖိသ့ၣ် ဆီၣ်ထွဲမၤစၢၤဒီးပဘှီဒီးဘၣ်, တဝံၤညါပတဲလၢ 90 မျးကယၤဝံၤသ့လံ မဲာ်ဆါသ့ဒီးပလိၣ်ဘၣ်ဒံး တၢ်ဖီမ့ၤလီၤတဖျၢၣ်အလီၢ်, တၢ်ဖီမ့ၤလီၤန့ၣ် အထီန့ၣ်ယံာ်ယံာ်လီၤန့ၣ်, လၢအထီန့ၣ် 12 ပျၢ်န့ၣ် အလဲၢ်န့ၣ် ဃုပျၢ်, အဃိန့ၣ်န့ၣ် အဲၣ်ဒိးသးလၢအါဒၣ်က့ၤ တၢ်မ့ၤလီၤ တၢ်ဖီမ့ၤလီၤမး, အလဲၢ်န့ၣ် 12 ပျၢ် အထီန့ၣ် ဃုပျၢ် မ့မ့ၢ်လၢ မူဖိစ့ၢ်ဖိန့ၣ် ကလဲၤဆူသၢကလးဃၣ်ဃၣ်မး မ့ၢ်တၢ်ဘျုးလီၤ. ကပယၤလီၤ ပယၤ ပယၤလီၤ ကယဲၢ်န့ၣ်မး, မ့ၢ် ပယၤလီၤ ပယၤလီၤ ပဖီမ့ၤလီၤ တၢ် တၢ်ဘျုးနီၤ, အဝဲပတၢ်အိၣ်ဖှိၣ် ပတၢ်မၤသကိးတၢ်လီၤ ပပှၤပၢၤလီၢ်ဆ့ၣ်နီၤဖးဒိၣ်နီၤ, အဝဲ ဖီကသူအီၤဒီးဖျဲးဒိၣ်မးနီၤ, ဒီးတ့တၢ်ဘှီတၢ်ဟ့ၣ်ဆၢဟ့ၣ်ကတီၤဝဲမၤဂ့ၤလၢကတၢၢ်လီၤနီၤ, လၢဂံၢ်လၢဘါသပှၢ်လီၤ သနာ်က့ဒီး လၢယွၤဘီမုၢ်အဂီၢ်လီၤနီၤ, အဝဲ ပှၤတနီၤလၢ အဲၣ်ဒိးထံၣ်ဘၣ်က့ၤနၤ ပဆိကမိၣ်ပကမၤလၢအီၣ်မ့ၤလီၤအလီၢ်ခံမးနီၤ, အလီၢ်ခံ ပကဖံးလီၤမး ပကဖံးလီၤ ပကဖံးလီၤဖဲတၢ်ကပၤဝဲ အဝဲ အထီဒံးအနွံပျၢ် 12 ပျၢ်နီၤ, အလဲၤဆူ အကလၢ်မးနီၤ, အကလၢ်အနဲၣ်န့ၣ် 12 ပျၢ်ဒီး အယၤပကမၤထီလီၤန့ၣ် တကဆူးမး, တကဆူးန့ၣ်ကဲလၢနွံပျၢ်နီၤ, အဝဲမ့ၢ်တၢ်ဒိးပျၢ်တၢ်သူၣ်ထီၣ်အဂီၢ်န့ၣ်လီၤ. အီၣ်မ့ၤလီၤဝဲအံၤ တၢ်ဘျုး ယွၤဆိၣ်ဂ့ၤ.